ဟါလၢအဂ့ၤ ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ August 17 သီ 2022 မ့ၢ်ဝဲဒၣ် Wednesday မုၢ်ပျဲၤ, ခဲအံၤန့ၣ် ပကတဲဘၣ်ဃးဝဲဒၣ် ထံလီၢ်ကီၢ်ပူၤတၢ်ဒုးတၢ်ယၤ ဘၣ်ဃးဝဲဒၣ်လၢနီၤ အဝဲန့ၣ် ကီၢ်သူလ့ၤ Armed Forces ဒၣ်ဝဲန့ၣ်နီၤ တၢ်ဒုးတၢ်ယၤလၢ သုးမီၤစိရိၤဘၢၣ်စၢၤနီၤ တၢ်အိၣ်သးသ့ၣ်တဖၣ်န့ၣ်လီၤ. ဒီးတၢ်ဒုးတၢ်ယၤသ့ၣ်တဖၣ်လၢ KNU သုးက့ယဲၢ်တၢ်လီၢ်ဒၣ်ဝဲဖဲန့ၣ်နီၤ, တၢ်ဒုးတၢ်ယၤဖဲန့ၣ်န့ၣ် တၢ်မနုၤသ့ၣ်တဖၣ်မၤအသးလဲၣ်န့ၣ် အဲၣ်ဒိးပာ်ဖျါထီၣ်န့ၢ်သုန့ၣ်လီၤ. ဒီးလၢကညီဒီကလုာ်စၢဖှိၣ်ကရၢ တၢ်တီခိၣ်ရိၣ်မဲအလီၢ်လၢ သုးက့ယဲၢ်မုၢ်တြီၤဖးပိာ်ကီၢ်ရ့ၣ်ဖဲန့ၣ်န့ၣ် မုၢ်တြီၤကီၢ်ရ့ၣ်နီၤ ဖးပိာ်ကီၢ်ဆၣ်ဖဲန့ၣ် လါ August 1 သီတုၤလၢ 15 သီအပူၤန့ၣ် တၢ်ဒုးတၢ်ယၤကဲထီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ကပာ်ဖျါထီၣ်န့ၢ်သုန့ၣ်လီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ KNLA ဒီးအဖွဲ့သ့ၣ်တဖၣ်နီၤ KNLA ဒီးအဖွဲ့စံးတၢ်န့ၣ်နီၤ KNLA, KNDO ဒီးအဝဲန့ၣ် DKBA လၢအက့ၤမၤသကိးက့ၤတၢ်န့ၣ် ပကိးဝဲဒၣ်ဒ်လဲၣ်, ပကိးဝဲဒၣ်လၢကီၢ်သူလ့ၤ Armed Forces နီၤ. အဃိန့ၣ် ကီၢ်သူလ့ၤသုးမုၢ် အဝဲအံၤန့ၣ် ကီၢ်သူလ့ၤ Armed Forces ဝဲန့ၣ် ဒီးတၢ်ဒုးကဲထီၣ်ဝဲဒၣ်လၢသုးမီၤစိရိၤဒီး BGF ခဲလၢာ်ခဲဆ့န့ၣ် ပှဲၤဘျီလဲၣ်လၢအဝဲန့ၣ် သုးက့ယဲၢ်အပူၤန့ၣ် ခဲလၢာ်ခဲဆ့န့ၣ် 53 ဘျီညါန့ၣ်လီၤ. ခဲလၢာ်ခဲဆ့ 53 ဘျီညါနီၤ. ဒီးတၢ်ဒုးတၢ်ယၤအိၣ်ဝဲဒၣ်အါမး ပတနၢ်ဟူခဲလၢာ် ပတထံၣ်ခဲလၢာ်ဘၣ်. ဘၣ်ဆၣ်ဒီးကိးနံၤဒဲးဃၣ်ဃၣ်န့ၣ်နီၤ ပသုးမုၢ်သံၣ်ဘိသ့ၣ်တဖၣ်န့ၣ် အဝဲသ့ၣ်ဘၣ်ဒုးထီဒါဝဲဒၣ် မီၤစိရိၤအသုးသ့ၣ်တဖၣ်လၢဟဲထီၣ်ဝဲဒၣ်န့ၣ်လီၤ. ဒီးဖဲအံၤန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ တၢ်ဒုးတၢ်ယၤ ကဲထီၣ်ဝဲဒၣ် 53 ဘျီဝဲအံၤန့ၣ် လၢသုးမီၤစိရိၤတပၤန့ၣ် အပှၤန့ၣ်သံဝဲဒၣ် 43 ဂၤ 43 ဂၤဒီးဘၣ်ဒိဝဲဒၣ် 17 ဂၤန့ၣ်လီၤ. အဝဲန့ၣ် KNU မုၢ်တြီၤတၢ်ကစီၣ်ဒီးပာ်ဖျါထီၣ်ဝဲဒၣ်. ဒီးလၢ 15 သီတၢ်အတီၢ်ပူၤတၢ်ဒုးတၢ်ယၤဖဲန့ၣ်န့ၣ် လၢ KNLA န့ၣ် ပသိၣ်ဒူလီၤစ့ၢ်ကီးဝဲဒၣ်တဂၤန့ၣ်လီၤ. ဒီးသုးမီၤစိရိၤဒီး BGF သ့ၣ်တဖၣ်န့ၣ် အဝဲသ့ၣ်တဖၣ်ဟဲနုာ်လီၤဝဲဒၣ်လၢပှၤကမျၢၢ်အိၣ်တၢ်လီၢ်သ့ၣ် လၢတၢ်ဖံးအီၣ်မၤအီၣ်စံာ်ပျီအူသ့ၣ်တဖၣ် မ့ၢ်ဝံၤန့ၣ် ပညိၣ်ဝဲဒၣ်ပှၤကမျၢၢ်သ့ၣ်တဖၣ် ဒီးခးဝဲဒၣ်အကျိသ့ၣ်တဖၣ်န့ၣ် ပှၤကမျၢၢ်သံစ့ၢ်ကီးဝဲဒၣ်ခံဂၤ လၢလါ August အပူၤန့ၣ် အဝဲန့ၣ် KNU သုးက့ယဲၢ် တၢ်ကစီၣ်ဒီးပာ်ဖျါထီၣ်ဝဲဒၣ်. ဒ်န့ၣ်အသိး လၢ စကဲၣ်တဲၣ် တၢ်စဲးဖဲန့ၣ်စ့ၢ်ကီး သုးမီၤစိရိၤလၢအဟဲထီၣ်ဝဲဒၣ်သ့ၣ်တဖၣ်န့ၣ် PDF ဒီးအဖွဲ့သ့ၣ်တဖၣ် ခီၣ်ဒုးဝဲဒၣ်အဝဲသ့ၣ်လၢလါ August 17 သီန့ၣ် တၢ်ဒုးကဲထီၣ်ဝဲဒၣ်သၢဘျီညါ ဖဲန့ၣ်န့ၣ် သုးမီၤစိရိၤတပၤန့ၣ် အပှၤသံဝဲဒၣ်အါမးန့ၣ်လီၤ. လၢတၢ်စဲးဝ့ၢ်ကၣ်ပီသဝီဖဲန့ၣ် ကိရၣ်ဘိသဝီဖဲန့ၣ်စ့ၢ်ကီးန့ၣ် ပယီၤသုးကျိၤ အဝဲန့ၣ် သုးမီၤစိရိၤသုးကျိၤလၢအမ့ၢ်ဒၣ် တပ်မ 99 အဖီလာ် ခမရ 113 ဒၣ်ဝဲန့ၣ် အဝဲသ့ၣ်ဒွဲၣ်အူထီၣ်စ့ၢ်ကီးဝဲဒၣ် ပှၤဟံၣ်ပှၤဃီပှၤဒူသဝီဖဲန့ၣ်န့ၣ်လီၤ. ဒီးသုးမီၤစိရိၤလၢအဘၣ်ဒိဆါဝဲဒၣ်လၢကၣ်ပီသဝီဖဲန့ၣ် လၢ PDF ခးအဝဲသ့ၣ်အဃိန့ၣ် ဒွဲၣ်အူထီၣ်ဝဲဒၣ်ပှၤဟံၣ်နွံဖျၢၣ် ဒီးအဝဲန့ၣ် ပှၤဟံၣ်န့ၣ် 13 ဖျၢၣ်ဒီး cycle သ့ၣ်တဖၣ်န့ၣ် မၤဟးဂူာ်ဟးဂီၤစ့ၢ်ကီးဝဲဒၣ်န့ၣ်လီၤ. အဝဲန့ၣ်တခါ, ဒီးဆူညါတခါန့ၣ် လၢကီၢ်ကရံၣ်ဖဲန့ၣ်န့ၣ် အထံၣ်ဝဲဒၣ်လၢပယီၤသုးမီၤစိရိၤန့ၣ် သုးဝဲ အဝဲသ့ၣ်သူဝဲဒၣ်တၢ်စုကဝဲၤဖးဒိၣ်လၢအမ့ၢ်ဒၣ် tanker သ့ၣ်တဖၣ်အံၤ လၢတၢ်ဒုးတၢ်ယၤအပူၤန့ၣ်လီၤ. ဒီး ခေတ်သစ် တၢ်ကစီၣ်ဒၣ်ဝဲ ပာ်ဖျါထီၣ်ဝဲဒၣ်လၢကညီကီၢ်စဲၣ်ကီၢ်ကရံၣ်ဝ့ၢ်ဒၣ်ဝဲန့ၣ် သုးမီၤစိရိၤအဖွဲ့သ့ၣ်တဖၣ် ဒီးကီၢ်သူလ့ၤ Armed Force ဒၣ်ဝဲန့ၣ် တၢ်ဒုးကဲထီၣ်ဝဲဒၣ်, ဒီးတၢ်ဒုးတၢ်ယၤဖဲအံၤန့ၣ် ပယီၤသုးဒၣ်ဝဲန့ၣ် သူဝဲဒၣ် သံချပ်ကာ ကားနီၤ, သိလ့ၣ်တခါအံၤ လၢအမ့ၢ်ဝဲဒၣ် သံချပ်ကာ နီၤ, အဝဲန့ၣ် ထးဒီခိၣ်မ့ၢ်နီၤ, တကးဒံးဘၣ်န့ၣ် သူစ့ၢ်ကီးဝဲဒၣ် စက်လတ် သ့ၣ်တဖၣ်နီၤ, စက်သေနတ် မ့ၢ်နီၤ, ကျိသ့ၣ်တဖၣ် လၢလါ August 17 သီ ဟါလီၤခီ 5 နၣ်ရံၣ် စးထီၣ်ဖဲန့ၣ်န့ၣ် တၢ်ခးလိာ်သးကဲထီၣ်ဝဲဒၣ်ခံကပၤ, ဒီးသုးမီၤစိရိၤတပၤန့ၣ် သူဝဲဒၣ်ကျိဖးဒိၣ်သ့ၣ်တဖၣ် ဒီးခးလီၤဝဲဒၣ်တၢ်တပယူာ်ဃီန့ၣ်လီၤ. လၢကီၢ်ကရံၣ်ဝ့ၢ်ကလံၤထံးတပၤန့ၣ် သဝီလၢအမ့ၢ်ဒၣ်ယွၤသ့ၣ်ကမၣ်ကိ ဖဲန့ၣ်ပၤန့ၣ် ပယီၤသုးမီၤစိရိၤဒီးခးလီၤဝဲဒၣ်ကျိဖးဒိၣ်ကျိဖိသ့ၣ်တဖၣ် တုၤလၢခဲအံၤန့ၣ် အတလီၤဘှံးဝဲဒၣ်ဘၣ်. အဝဲသ့ၣ်ခးဝဲဒၣ်တပယူာ်ဃီ ဒီး သူဝဲဒၣ်တၢ်စုကဝဲၤဖးဒိၣ်သ့ၣ်တဖၣ်န့ၣ်လီၤ. ဒီးလၢကီၢ်ကရံၣ်ပှၤလီၢ်ကဝီၤဖိတဂၤတဲဒၣ် သုးမီၤစိရိၤသ့ၣ်တဖၣ်ဟဲထီၣ်ဝဲဒၣ်ဒီဒူၣ်ဒီထၢ လၢအသိလ့ၣ်လၢအမ့ၢ်ဝဲဒၣ် သံချပ် သ့ၣ်တဖၣ်အံၤ, ဒီးအဝဲန့ၣ် ဟဲထီၣ်ဝဲဒၣ်လၢကခးဝဲဒၣ် PDF မ့ၢ်ဂ့ၤ, ဒီးကီၢ်သူလ့ၤ Armed Forces မ့ၢ်ဂ့ၤ လၢအအိၣ်ဝဲဒၣ်လၢကီၢ်တရံးဖဲန့ၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်လၢပဒိးန့ၢ်ဘၣ်န့ၣ်လီၤ. ဒီးဖဲအံၤန့ၣ် ပထံၣ်ဘၣ်စ့ၢ်ကီးဝဲဒၣ် ပယီၤသုးမီၤစိရိၤဒၣ်ဝဲန့ၣ် စးထီၣ်ဝဲဒၣ်လၢ တၢ်ပူထီၣ်လီထီၣ်ကဲထီၣ်န့ၣ် ပှၤထံဖိကီၢ်ဖိလၢကီၢ်ပယီၤပူၤသ့ၣ်တဖၣ် ထီဒါကဒါက့ၤအဝဲသ့ၣ်ခဲလၢာ်ခဲဆ့ ခီဖျိလၢပှၤထံဖိကီၢ်ဖိတတူၢ်လိာ်အဝဲသ့ၣ်အတၢ်ပၢတၢ်ပြးဒီး အတၢ်ဂုာ်န့ၢ်ဆူၣ်ဝဲဒၣ်ထံရူၢ်ကီၢ်သဲး လီၢ်ဆ့ၣ်နီၤသ့ၣ်တဖၣ်အံၤဘၣ်. အဃိသတးန့ၣ် စးထီၣ်လၢနံၣ်လံၤလံၤကီၢ်ပယီၤတဝဲန့ၣ် မုၢ်ကျိၤဝဲၤကွာ်ဟးဂီၤဝဲဒၣ်. ခဲအံၤန့ၣ် လၢကီၢ်ပယီၤပူၤန့ၣ် တၢ်ပှ့ၤကလံၤဒိၣ်သ့ၣ်တဖၣ်န့ၣ် တလိၣ်တဲလၢၤဘၣ်. ဒီးခဲအံၤန့ၣ် ပနၢ်ဟူဝဲဒၣ်လၢ သုးမီၤစိရိၤတဝဲန့ၣ် အဝဲသ့ၣ်မၤသကိးတၢ်ဒီး Russia, အဝဲသ့ၣ်မၤသကိးတၢ်ဒီး Russia လဲၤပှ့ၤဝဲဒၣ်တၢ်စုကဝဲၤလၢ Russia အကီၢ်တကးဒံးဘၣ်န့ၣ် ခဲအံၤန့ၣ် အဝဲသ့ၣ်ဒုးအိၣ်ထီၣ်ဒၣ်ကမံးတံာ်တဖု လၢဘၣ်ဃးဝဲဒၣ်လၢတၢ်ကပှ့ၤဝဲဒၣ် ရ့နီၣ်သိလၢ Russia အကီၢ်န့ၣ်လီၤ. ဒီး မင်းအောင်လှိုင် တဝဲန့ၣ် လၢလါ August 1 သီနံၤန့ၣ် ဒုးအိၣ်ထီၣ်ဝဲဒၣ် ကရၢတဖုလၢဘၣ်ဃးဝဲဒၣ်လၢ ရုရှားစက်သုံးဆီဝယ်ယူရေးကော်မတီ ကမံးတံာ်လၢကပှ့ၤဝဲဒၣ် ရ့နီၣ်သိလၢ Russia ကီၢ်န့ၣ်လီၤ. ဒီးကိးဝဲဒၣ် Yangon Energy Trading အဖွဲ့ sorry လၢအဒုးအိၣ်ထီၣ်ဝဲအံၤန့ၣ် ပှၤလၢအပာ်ဃုာ်သ့ၣ်တဖၣ်န့ၣ် တဂၤန့ၣ်မ့ၢ်ဝဲဒၣ် မင်းအောင်လှိုင် အဖိခွါတဝဲ, အဝဲအံၤန့ၣ်မ့ၢ်ဝဲဒၣ် မင်းအောင်လှိုင် အဖိခွါတဝဲ, ဒီးအဝဲအ company ဖးဒိၣ်အိၣ်ဝဲဒၣ်ဒီးလၢဝ့ၢ်တကူၣ်ဖဲန့ၣ်လၢအမ့ၢ်ဒၣ် Yangon Energy Trading ဒီး မင်းအောင်လှိုင် အဖိခွါအံၤအမံၤမ့ၢ်ဒၣ် အောင်ပြည့်စုံ ဒီးအပၢ်ဒီးလၢအအၢဒီးအဖိဒီးလၢအအၢစ့ၢ်ကီးလီၤ. ဒီးအဝဲန့ၣ်မ့ၢ်ဝဲဒၣ်ကမံးတံာ်အကျါတဂၤ, ဒီးတကးဒံးဘၣ်န့ၣ် ပှၤဂၤလၢအပာ်ဃုာ်သ့ၣ်တဖၣ်န့ၣ် မ့ၢ်ဝဲဒၣ် MEC လၢမ့ၢ်ဒၣ် မြန်မာ့စီးပွားရေး Corporation ကီၢ်ပယီၤ မုၢ်ကျိၤဝဲၤကွာ် corporation လၢအမ့ၢ်ဝဲဒၣ် ဥက္ကဋ္ဌ ပှၤပၢၤလီၢ်ဆ့ၣ်နီၤလၢအမ့ၢ်ဝဲဒၣ် ညိုစောကို အဝဲန့ၣ်မ့ၢ်ဝဲဒၣ် ညိုစောကို လၢအမ့ၢ်ဒၣ်ပှၤဘၣ်မူဘၣ်ဒါဖးဒိၣ်တဂၤလၢကီၢ်ပယီၤတၢ်ကူလဲမၤကၤ corporation အဃိန့ၣ် နမ့ၢ်ကွၢ်ဝဲဒၣ်ကီၢ်ပယီၤန့ၣ် ဘၣ်ဃးလၢတၢ်ကူလဲမၤကၤသ့ၣ်န့ၣ် မတၤဖီၣ်ဃံးဃာ်လဲၣ် န့ၣ်မ့ၢ်ဒၣ်သုးမီၤစိရိၤဒီးအဒုၣ်အထၢသ့ၣ်တဖၣ်လီၤ. အဃိန့ၣ် အဝဲန့ၣ်မ့ၢ်ဝဲဒၣ်ကမံးတံာ်အကျါ ခံဂၤတဂၤ, ဒီးသၢဂၤတဂၤလၢကမံးတံာ်အကျါန့ၣ် မ့ၢ်ဝဲဒၣ် KBS, sorry, KBZ Bank အကစၢ် အောင်ကိုဝင်း အဝဲန့ၣ် မ့ၢ်ဝဲဒၣ် Kanbawza Bank ဒီး Kanbawza Bank န့ၣ် အမံၤဒိၣ်ဝဲဒၣ်ဒိၣ်မးလၢကီၢ်ပယီၤန့ၣ် ပဖိသၣ်ခါန့ၣ် ပထံၣ်န့ၣ် ကၠီၣ်ညါမးမးလီၤ ပှၤလဲၤအါက့လၢ bank ပှၤလဲၤထၢက့လၢ bank နီၤ အဃိန့ၣ် အဝဲန့ၣ်မ့ၢ်ဒၣ် Kanbawza Bank အပိုင်ရှင်နီၤ စံးတၢ်န့ၣ် bank အကစၢ်တဝဲ လၢအမံၤမ့ၢ်ဒၣ် အောင်ကိုဝင်း အဃိန့ၣ် အအံၤန့ၣ် နထံၣ်လီၤနီၤ ကီၢ်ပယီၤတဝဲ bank သ့ၣ် မုၢ်ကျိၤဝဲၤကွာ်သ့ၣ်န့ၣ် ပှၤလၢအဟံးမူဟံးဒါသ့ၣ်တဖၣ်န့ၣ်မ့ၢ်ဒၣ် သုးမီၤစိရိၤအဒူၣ်အထၢလီၤ. ဒီးဆူညါတဂၤန့ၣ် မ့ၢ်ဒၣ် BOC ကုမ္ပဏီပိုင်ရှင် ခရိုနီ ဝင်းဆွေနီၤ ဒီးတၢ်လၢ ခရိုနီ န့ၣ် မ့ၢ်ဒၣ်ပှၤလၢအကဲဒိၣ်ထီၣ်ဝဲဒၣ် လၢအမ့ၢ်ဒၣ်ပှၤဖူလဲဝဲဒၣ် သုးမီၤစိရိၤအဒံၣ်ချံသ့ၣ်တဖၣ် ဒီးအခီပညီစံးတၢ်န့ၣ် ပှၤသ့ၣ်တဖၣ်အံၤန့ၣ်မ့ၢ်ဒၣ် ပှၤလၢအမၤန့ၢ်ဝဲဒၣ်သုးမီၤစိရိၤအတၢ် လၢမုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်ဂ့ၤ, ဒီးအဝဲသ့ၣ်ကဲဒိၣ်ထီၣ်စ့ၢ်ကီးဝဲဒၣ် ခီဖျိလၢအဆီၣ်ထွဲဝဲဒၣ်သုးမီၤစိရိၤအဃိန့ၣ် အဝဲအံၤန့ၣ်မ့ၢ်ဝဲဒၣ် Best Oil ဒီး PT Power Company အပှၤပၢၤလီၢ်ဆ့ၣ်နီၤ ဝင်းဆွေနီၤ အမ့ၢ်ဝဲဒၣ် ခရိုနီ တဂၤန့ၣ်လီၤ. ဒီးပတဲတၢ်ဝဲအံၤန့ၣ်နီၤ ဘၣ်ဃးဝဲဒၣ်လၢကီၢ်ပယီၤပှၤလၢ အကဲဒိၣ်ကဲပှၢ် ပှၤလၢအါတက့ၢ်အိၣ်ဒီးမုၢ်ကျိၤဝဲၤကွာ် business ဖးဒိၣ်ကဲဒိၣ်လီၤလဲၣ်သ့ၣ်တဖၣ်န့ၣ် အါတက့ၢ်မ့ၢ်ဒၣ် ခရိုနီ, ခရိုနီ စံးတၢ်န့ၣ်မ့ၢ်ပှၤဆီၣ်ထွဲဝဲဒၣ် အဝဲန့ၣ်သုးမီၤစိရိၤသ့ၣ်တဖၣ် ဒီး အပူၤကွံာ်တယံာ်ဘၣ်န့ၣ် ပနၢ်ဟူဝဲဒၣ်လၢ ပတဲဘၣ်ဃးဝဲဒၣ်လၢ ကီၢ်ပယီၤပှၤမံၤဟူသၣ်ဖျါဒီမါဝၤခံဂၤလၢအမ့ၢ်ဒၣ် Smile နီၤ ဒီးအဝၤတဝဲန့ၣ် ပှ့ၤဝဲဒၣ်ဟံၣ် လၢကီၢ်အမဲရကၤလၢ Beverly Hills ဖဲန့ၣ် လီၤတဲာ်ဒၣ်ဆံးလဲၣ် 16.7 ကကွဲၢ်ညါ အဃိန့ၣ် ယဆိကမိၣ်ပှၤဒုးလဲၤန့ၢ်စ့ဖဲလဲၣ်နီၤ ဒီးပထံၣ်ဝဲဒၣ်တၢ်ဂီၤလၢ Smile အကစၢ်ဒီးတဲလိာ်သးနီၤ န့ၢ်ဝၤလၢသးနံၣ်ကစၢ်ဖိဒီး ဘၣ်လဲၤခီဖျိတၢ်နးနးကျံၤကျံၤဒီး ဟဲအိၣ်လၢအမဲရကၤမ့ၢ်ဂ့ၤနီၤ မၤတၢ်မၤဒ်အမ့ၢ်ဒၣ် security သ့ၣ်မတၤသ့ၣ်မ့ၢ်နီၤ ဘၣ်အိၣ်လၢမူခိၣ်တၢ်စူၤကျါဒ်အမ့ၢ် နာ်က့ပှၤမၤ security ဒီးပှၤတကဲဒိၣ်ထီၣ်တုၤလၢ ပှၤပှ့ၤဟံၣ် 16 ကကွဲၢ်န့ၣ်ဘၣ်. ဒီးလၢခံန့ၣ် ယနၢ်ဟူထွဲဒၣ်လၢအဝဲအဝၤန့ၣ် မ့ၢ်စ့ၢ်ကီးပှၤဆီၣ်ထွဲဝဲဒၣ် သုးမီၤစိရိၤဆါဝဲဒၣ် လက်နက်ရောင်းဝယ်ရေးနီၤ ဒ်သိးမၤစံးဘှါယ့ဘၣ်ထွဲလိာ်သးဒီး သုးပဒိၣ်ဒ်န့ၣ်အဃိမး ဒီးယဆိကမိၣ်ကမ့ၢ်လီၤမး ဘၣ်မနုၤဃိလဲၣ် ပှၤကဲ security ပှၤမ့ၢ်ကဲဒိၣ်ဒ်န့ၣ် လၢပှၤကညီဖိလဲၤကူၣ်ဆီညၣ်ဆဲန့ၣ် စ့န့ၣ်အါဒိၣ်ဒံးဝဲဒ် ဘၣ်မနုၤဃိပတကဲဒိၣ်လဲၣ်မ့ၢ်ဧါနီၤ အဃိသတးန့ၣ် အဝဲန့ၣ်မ့ၢ်ဒၣ်တၢ်လၢပသ့ၣ်ညါထွဲတမံၤ ဒီးဆူညါတခါန့ၣ် လၢကီၢ်ပယီၤပူၤဒၣ်ဝဲန့ၣ် ခဲအံၤန့ၣ်နီၤ အဝဲန့ၣ် Russia ဒီးကီၢ်ပယီၤန့ၣ် ကီၢ်ပယီၤလီၤဆီဒၣ်တၢ် အဝဲန့ၣ် မင်းအောင်လှိုင် အသုးပဒိၣ်ဒၣ်ဝဲနီၤ မင်းအောင်လှိုင် အသုးပဒိၣ်ဒီး Russia သ့ၣ်န့ၣ် အဝဲသ့ၣ်တဖၣ်န့ၣ် အဝဲန့ၣ် ဖုလဲလိာ်သးခံနီၤ ဖုလဲလိာ်သးခံစံးတၢ်န့ၣ် မၤစၢၤလိာ်သးကဒဲကဒဲ ခဲအံၤန့ၣ် ထံကီၢ်လၢအဆါန့ၢ်ဝဲဒၣ် မင်းအောင်လှိုင် ကျိချံပှၢ်သးတၢ်စုကဝဲၤန့ၣ်မ့ၢ်ဒၣ် Russia ဒ်န့ၣ်အသိးန့ၣ် ထံကီၢ်လၢအတူၢ်လိာ်ဝဲဒၣ် မင်းအောင်လှိုင် အတၢ်လဲၤဟါန့ၣ်မ့ၢ် Russia စ့ၢ်ကီးလီၤ. ဒီးထံကီၢ်လၢအထီထီၣ်န့ၢ်ဝဲဒၣ် မင်းအောင်လှိုင် အဆ့ကၤနုၢ်ကျံန့ၣ်မ့ၢ်စ့ၢ်ကီး Russia လီၤ. ဒီးခဲအံၤန့ၣ် ပထံၣ်ဝဲဒၣ်လၢ Russia ဒၣ်ဝဲန့ၣ် ကဟဲအိးထီၣ်စ့ၢ်ကီးဝဲဒၣ် အမိၢ်သီမိၢ်လါဝဲၢ်ဒၢလၢအဝဲန့ၣ် ကီၢ်ပယီၤပူၤစ့ၢ်ကီးန့ၣ်လီၤ. အဝဲအံၤန့ၣ် သုးမီၤစိရိၤအပှၤဟ့ၣ်တၢ်ကစီၣ်ဖးဒိၣ်လၢအမ့ၢ်ဝဲဒၣ် စီၤမဲလိဒၣ်ဝဲပာ်ဖျါထီၣ်ဝဲဒၣ်န့ၣ်လီၤ. ဒီးလၢဝ့ၢ်တကူၣ်ဒီး နေပြည်တော် ဖဲန့ၣ်ဒၣ်ဝဲန့ၣ် Russia သုးတပၤန့ၣ် အဝဲသ့ၣ်ကဟဲအိးထီၣ်ဝဲဒၣ် အရူခၢၣ်စးဒၣ်ဝဲဖဲန့ၣ် အဝဲန့ၣ် စီၤမင်းထွန်း မ့တမ့ၢ် စီၤမဲလိဒၣ်ဝဲန့ၣ် တနံၤညါအံၤလၢတၢ်ကစီၣ်ဒၣ်ဝဲန့ၣ် ပာ်ဖျါထီၣ်ဝဲဒၣ် ဒီးအဝဲန့ၣ် Russia ရူလၢကဟဲအိးထီၣ်န့ၣ် လၢဝ့ၢ်တကူၣ်န့ၣ် တဲဝဲဒၣ်လၢ Inle Lake Hotel နီၤ, လၢအပူၤကွံာ်န့ၣ်မ့ၢ်ဒၣ် ကပစဝင်းခနီၤ, တၢ်လီၢ်ဖဲန့ၣ် မ့မ့ၢ်ဝဲဒၣ်လၢ နေပြည်တော် ဖဲန့ၣ်အီၤဒ်န့ၣ် တၢ်လီၢ်လၢတၢ်ပာ်လီၤတံၢ်လီၤဆဲးတအိၣ်ဒံးဘၣ်. ဘၣ်ဆၣ်ဒီးခဲအံၤန့ၣ် ပထံၣ်ဝဲဒၣ်လၢ Russia သ့ၣ်တဖၣ်န့ၣ် အတၢ်သူၣ်ဆူၣ်သးဂဲၤထီၣ်လၢကီၢ်ပယီၤအိၣ်ဝဲဒၣ်. ဘၣ်မနုၤဃိလၢ ကီၢ်ပယီၤထံဆံးဖိတဘ့ၣ်ဝဲအံၤန့ၣ် ထံဒိၣ်ကီၢ်လဲၢ်အဂၤ တသးစဲဘၣ် တစဲဝံၤစၢ်ဘၣ်. ဘၣ်ဆၣ်ဒီးဘၣ်မနုၤဃိလၢ Russia ဒီးတရူးခံဘ့ၣ်န့ၣ် အဝဲသ့ၣ်တဖၣ် အဲၣ်ဒိးမၤစၢၤဝဲဒၣ် ပယီၤသုးပဒိၣ်ဒီး ဘၣ်မနုၤဃိလၢအဝဲသ့ၣ်အသးစဲဝဲဒၣ်လၢကီၢ်ပယီၤဝဲအံၤလဲၣ်. Why? နမ့ၢ်ကွၢ်ဝဲဒၣ်လၢကီၢ်ပယီၤဟီၣ်ခိၣ်ဂီၤန့ၣ် ကီၢ်ပယီၤန့ၣ် အပီၣ်လဲၣ် ဒီးကီၢ်လၤသူကီၢ် India ပင်လယ်နီၤ, တၢ်လီၢ်ဖဲန့ၣ်မ့ၢ်ဆဲးလိာ်သး, ဒီးတရူးန့ၣ် အဲၣ်ဒိးဒိၣ်စိဝဲဒၣ် လၢကီၢ်မိၢ်ပှၢ် ကလံၤထံးကီၢ်မိၢ်ပှၢ် Asia ဖဲန့ၣ်, ဒ်န့ၣ်အသိး Russia စ့ၢ်ကီးန့ၣ် အဲၣ်ဒိးဒိၣ်စိစ့ၢ်ကီးဝဲဒၣ်, အဝဲသ့ၣ်မ့ၢ်န့ၢ်ဘၣ်ဝဲဒၣ်တၢ်လီၢ်တၢ်ကျဲ control ဝဲဒၣ်ကီၢ်ပယီၤမ့ၢ်န့ၢ်န့ၣ် အဝဲသ့ၣ်ကန့ၢ်ဘၣ်အါထီၣ်ဝဲဒၣ် ထံကီၢ်သ့ၣ်တဖၣ်လၢကမၤသကိးတၢ်မနုၤလဲၣ်, ကီၢ်လၤသူကီၢ် Bangladesh နီၤ, ဒီးလၢတၢ်လီၢ်ဖဲန့ၣ်န့ၣ် မုၢ်ထီၣ်ကလံၤထံး Asia ထံကီၢ် ဒ်သိး Singapore, Malaysia နီၤ, ထံဒိၣ်ကီၢ်လဲၢ်သ့ၣ်တဖၣ်အိၣ်ဝဲဒၣ်အါမးနီၤ. အဃိသတးန့ၣ်နီၤ Russia ဒၣ်ဝဲန့ၣ် အတၢ်ပညိၣ်ဒ်န့ၣ်, အဃိသတးန့ၣ် ကီၢ်ပယီၤတဘ့ၣ်န့ၣ် ပှၤတစ့ဝံၤစၢ်က့ၤဆိဘၣ်. ဘၣ်ဆၣ်ဒီးပှၤစ့ဝံၤစၢ်စ့ၢ်ကီးလၢ ပှၤကန့ၢ်ဘၣ်ဝဲဒၣ် တၢ်လီၢ်တၢ်ကျဲလၢအအိၣ်ဝဲဒၣ်လၢအမ့ၢ်ဒၣ် India ပင်လယ်နီၤ, India Ocean မ့ၢ်နီၤ, အဝဲန့ၣ် India ပီၣ်လဲၣ်မိၢ်ပှၢ်နီၤ, တၢ်သ့ၣ်တဖၣ်န့ၣ် ဘၣ်မနုၤဃိလဲၣ် Russia ဒၣ်ဝဲန့ၣ် ဘၣ်သ့ၣ်သ့ၣ်အဲၣ်ဒိးဟဲဆီလီၤဝဲဒၣ် အထံသုးလၢ India Ocean အပူၤဖဲန့ၣ်နီၤ, ပီၣ်လဲၣ်မိၢ်ပှၢ်လၢအအိၣ်ဝဲဒၣ်လၢကီၢ်ပယီၤဒီး Bangladesh ဒီးတရူးအဘၢၣ်စၢၤဖဲန့ၣ် လၢအမ့ၢ်ဒၣ် အဝဲန့ၣ် India ပင်လယ်န့ၣ်လီၤ. အဃိသတးန့ၣ်နီၤ Russia ဒၣ်ဝဲန့ၣ် စ့ဝံၤစၢ်ဒၣ်ကီၢ်ပယီၤဒိၣ်မးဒီးဖဲန့ၣ်ဆၢကတီၢ်န့ၣ် ကီၢ်ပယီၤပူၤတၢ်ပှ့ၤကလံၤထီၣ်န့ၣ် ပထံၣ်ဘၣ်ဝဲဒၣ်လၢ မင်းအောင်လှိုင် ဒၣ်ဝဲန့ၣ် သုးလီၤဝဲဒၣ်ဘုသ့ၣ်တဖၣ်လၢဖီကိပူၤ, ဒီးအဘုသ့ၣ်တဖၣ်အံၤန့ၣ် အတၢ်ထီၣ်မးအလးန့ၣ်တထံၣ်ဘၣ်, အိၣ်ဝဲဒၣ်ထဲလီၤလၢအဝဲန့ၣ်အသးလီၤနီၤ. အဃိသတးန့ၣ် ကီၢ်ပယီၤပူၤတၢ်မၤသးနီၤ, တၢ်ပှ့ၤကလံၤသ့ၣ်တဖၣ်ဒိၣ်ထံဖိကီၢ်ဖိအီၤဒ်န့ၣ်နီၤ, ကျိာ်တအိၣ်စ့တအိၣ်ဘၣ် တအီၣ်ဘၣ်ကူကူလၢလၢလၢဘၣ်, တမျိာ်တမျၢ်သ့ၣ်အီၤဒ်န့ၣ်အါထီၣ်, လၢအီၤဒ်န့ၣ် ယပုၢ် မင်းအောင်လှိုင် အီၤဒ်န့ၣ် အတၢ်မၤအါဝဲဒၣ်တမံၤဝံၤတမံၤ လၢဘၣ်မၤထီၣ်ဝဲဒၣ်တၢ်လၢအတကျၢၤသံအတဂိာ်တသီၣ်ဘၣ်သ့ၣ်တဖၣ်န့ၣ်လီၤ. ဒီးဖဲန့ၣ်ဆၢကတီၢ်န့ၣ် ယထံၣ်စ့ၢ်ကီးဝဲဒၣ်နီၤ သုးခိၣ်စၢ်လိ လဲၤလီၤလၢဘုခ့ကျိာ်ဒီးသဒၢမုၢ်နီၤ, အဃိသတးန့ၣ် ယကွၢ်ဒီးယဘၣ်သးနံၤမး, တမ့ၢ်လၢတၢ်ဂ့ၢ်နီတမံၤဘၣ်မးနီၤ, ဒီးအဝဲန့ၣ် ပှၤဒုၣ်ဒါတဂၤဒီး နဆိကမိၣ်သးလၢကျိချံပှၢ်သးကျါဒီး လၢသဒၢမုၢ်တဘ့ၣ်ဒီးလၢအဝဲန့ၣ် လီၤနံၤက့ၤ, ဒ်သိးယထံၣ်ဝဲဒၣ်သုးခိၣ်ဒးဘီအကၤဝဲဒၣ် ဆ့ကၤမံ pajama pink ဒီး ယကွၢ်ဒီးယဘၣ်သးနံၤက့ၤ ဘၣ်မနုၤဃိလဲၣ် အလီၤနံၤက့ၤမ့ၢ်ဧါနီၤ, ပှၤဝဲန့ၣ်အိၣ်လၢတၢ်မဲာ်ညါဒီးတဘျီခီ ကူထီၣ်ကၤထီၣ်ဒၣ်ဝဲန့ၣ်န့ၣ် နကွၢ်ဘၣ်သးနံၤ, okay နီၤ, okay ဒီး လၢအဂၤကပာ်ဖျါထီၣ်န့ၣ် နမ့ၢ်ကွၢ်ဝဲဒၣ်လၢကီၢ်ပယီၤပူၤနီၤ, နမ့ၢ်ကွၢ်ဝဲဒၣ်လၢကီၢ်ပယီၤပူၤန့ၣ်နီၤ, လၢ 3 လါတီၢ်ပူၤ, လၢ 3 လါတီၢ်ပူၤန့ၣ် တၢ်လီၢ်တၢ်ကျဲ လၢကလုာ်ဒူၣ်တၢ်လီၢ်တၢ်ကျဲန့ၣ် သုးမီၤစိရိၤနီၤ အပျဲၢ် အသုးဖိသ့ၣ်တဖၣ်အသံအါကတၢၢ်တၢ်လီၢ်န့ၣ် မ့ၢ်ဝဲဒၣ်ဖဲလဲၣ်, မ့ၢ်ဝဲဒၣ်ဖဲလဲၣ်. သုကွၢ်ဝဲဒၣ်လၢ bar graph တခါအံၤန့ၣ် သုတယာ်ဘၣ်လီၤမ့ၢ်ဧါ. နကွၢ်ဝဲဒၣ်လၢကဆံးကီၢ်စဲၣ်န့ၣ်, ကဆံးကီၢ်စဲၣ်န့ၣ် လၢ 3 လါတီၢ်ပူၤန့ၣ် ဆံးအါလဲၣ်, နီၤ တဂၤန့ၣ်ဒ်အဂၤ 100 ဒံး, လၢကရံၣ်နံၣ်ကီၢ်စဲၣ်န့ၣ် 3 လါတီၢ်ပူၤန့ၣ် လၢအဂၤ 200 နီၤ ဘူးကထီၣ်ဘးဝဲဒၣ်လၢ 200 န့ၣ် 3 လါအတီၢ်ပူၤ လၢအဝဲန့ၣ် June, July, August 3 လါမ့ၢ်နီၤ. အဃိသတးန့ၣ် လၢကရံၣ်နံၣ်ကီၢ်စဲၣ်ပူၤန့ၣ် လါ June ပူၤန့ၣ် သုးမီၤစိရိၤအပှၤသံအါကတၢၢ်လီၤ. ကွၢ်ကဒီးလၢ ချင်း ကီၢ်စဲၣ်န့ၣ် ချင်း ကီၢ်စဲၣ်န့ၣ် သုးမီၤစိရိၤအပှၤသံ 3 လါတီၢ်ပူၤန့ၣ် သံဘူးထီၣ်ဝဲဒၣ်လၢ 200 ညါ. ကွၢ်ကဒီးလၢကညီကီၢ်တထံၣ် ကညီကီၢ်တထံၣ်နီၤ ကယဲၢ် ကညီကီၢ်လၢန့ၣ်န့ၣ် သံန့ၣ်နီၤ ထီၣ်ဘးဝဲဒၣ်လၢ 400 ဘျဲၣ်ညါ 400 ဘျဲၣ်ညါနီၤ. အဃိသတးန့ၣ် ကျၢၤသးဒၣ်လီၤအဃိန့ၣ်နီၤ ပကဘၣ် support ဝဲဒၣ် ကီၢ်သူလ့ၤ armed forces အဝဲသ့ၣ်တဖၣ်အဃိန့ၣ် ဒုၣ်ဒါသ့ၣ်တဖၣ်အံၤနီၤ အဝဲန့ၣ် ဟဲဝဲဒၣ်လၢပတၢ်လီၢ်တၢ်ကျဲ ဒီးအဝဲသ့ၣ်တဖၣ်က့ၤဝဲဒၣ်န့ၣ် အခီၣ်ဒ့တအိၣ်လၢၤဘၣ်နီၤ. အဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ်လၢသုမ့ၢ်တဆိကမိၣ်ဝဲဒၣ်လၢ ပှၤတဖုအံၤန့ၣ် တမၤတၢ်နီတမံၤဘၣ်နီၤ အိၣ်လၢ NCA ဖီလာ်လံလၢအံၤန့ၣ် ပှၤဒုးလဲၤကိၢ်နီၤ 3 လါတီၢ်ပူၤန့ၣ် သံဆံးအါလဲၣ်, သံဆံးအါလဲၣ် သုထံၣ်ဧါ, ကယဲၢ်နီၤ ပှၤကညီကီၢ်န့ၣ် ထီၣ်ဘးဝဲဒၣ်လၢ 400 ဘျဲၣ်ညါနီၤ ထီၣ်ဘးဝဲဒၣ်လၢ 400 ဘျဲၣ်ညါ လၢမူၢ်နီၤ အဝဲန့ၣ်လၢတလၢၤန့ၣ် တလၢၤကီၢ်စဲၣ်ပူၤဖဲန့ၣ်စ့ၢ်ကီး ပှၤဒုးတၢ်မတၤလဲၣ် KNLA KNDO ဒီးအဝဲန့ၣ်အဖှဲးသ့ၣ်စ့ၢ်ကီးလီၤ. PDF ပာ်ဃုာ်စ့ၢ်နီၤ KNLA KNDO ဒီးအကျါန့ၣ် PDF ဟဲထီၣ်တၢ်မၤလိ ဟဲမၤလိန့ၢ်တၢ်အိၣ်အါမးစ့ၢ်ကီး အဃိန့ၣ် လၢတလၢၤကီၢ်စဲၣ်နီၤ မွန်ပြည်နယ် ဒူသထူဖဲန့ၣ်န့ၣ် ပှၤလၢအဒုးတၢ်န့ၣ်မ့ၢ်စ့ၢ်ကီးဝဲဒၣ် ကီၢ်သူလ့ၤ armed forces သ့ၣ်တဖၣ်လီၤ. လၢယိၤဒိၣ်ကီၢ်စဲၣ် ယိၤဒိၣ်ကီၢ်စဲၣ်န့ၣ် သုးမီၤစိရိၤသံန့ၣ်နီၤ ဝဲဒၣ်အကယၤလၢအဖီလာ်လီၤ. အဃိန့ၣ်နီၤ ပှၤကညီကီၢ်တဘ့ၣ်လီၤန့ၣ်နီၤ ပှၤကညီကီၢ်တဘ့ၣ်လီၤန့ၣ်နီၤ သုးမီၤစိရိၤသံတဘၢဘၢညါန့ၣ်နီၤ သံတဘၢဘၢညါန့ၣ် လၢမနုၤအဃိလဲၣ် လၢအဝဲန့ၣ် ကီၢ်သူလ့ၤ armed forces အဃိလီၤ. အဃိသတးန့ၣ်နီၤ သုးမုၢ်သံၣ်ဘိတဖၣ်န့ၣ် လိၣ်ဘၣ်အါထီၣ်ဝဲဒၣ် uniform ယနၢ်ဟူဝဲဒၣ်အဃိန့ၣ်နီၤ ယတဲလီၤလံ ပှၤလၢအဲၣ်ဒိးဆီၣ်ထွဲသ့ၣ်တဖၣ်နီၤ ဆီၣ်ထွဲ ဒီးသုကဟ့ၣ်ကူၣ်ဟ့ၣ်ဖးလၢပကဘၣ်မၤစၢၤဒ်လဲၣ်နီၤ ဘၣ်မနုၤဃိလဲၣ်နီၤ သုမ့ၢ်သးလီတၢ်သဘျ့န့ၣ် သုကဘၣ်ဆီၣ်ထွဲဝဲဒၣ်နီၤ သုးမုၢ်ဒိၣ်နီၤ အဃိန့ၣ် မ့ၢ်ဝဲဒၣ်တၢ်ပာ်ဖျါထီၣ်ဖဲအံၤ ဒီး ဖဲအံၤန့ၣ်နီၤ ဖဲလၢပတဲဒ်ဆၢကတီၢ်န့ၣ် ကီၢ်ပယီၤပူၤဒီးဝဲန့ၣ် တၢ်မနုၤမၤအသးဒ်လဲၣ် ကီၢ်ပယီၤပူၤဒီးဝဲန့ၣ် ထံဒိၣ်ခိၣ်ယွၤနီၤ အဝဲအံၤန့ၣ်လၢဝ့ၢ်တကူၣ်ဒီးဝဲ ဝ့ၢ်တကူၣ်နီၤ ထံထီၣ်ဝဲဒၣ်တထံၣ်န့ၣ်နီၤ ကျဲမုၢ်ကျဲကပိာ်သ့ၣ်တဖၣ်နကွၢ်ဒၣ်န့ၣ်နီၤ ပှၤဟးထီၣ်က့ၤလီၤန့ၣ် နတယာ်ဘၣ်လီၤ. ကါသ့ၣ်တဖၣ်ဒၣ်လဲာ်န့ၣ်နီၤ ကဟးထီၣ်က့ၤလီၤတညီလၢၤဘၣ်. အဝဲအံၤန့ၣ်လၢဝ့ၢ်တကူၣ်န့ၣ်လီၤ. ဒ်န့ၣ်အသိးလၢယိၤဒိၣ်ကီၢ်စဲၣ်သ့ၣ် ချင်းသ့ၣ် ကချ့ၣ်ကီၢ်စဲၣ်ဖဲန့ၣ်စ့ၢ်ကီး မူခိၣ်စူၤထံဒိၣ်ခိၣ်ယွၤဝဲဒၣ်အါမးနီၤ ထံဒိၣ်ခိၣ်ယွၤလီၤဝဲဒၣ်အါမး ဒီး အနီၢ်ဘၣ်နီၤ အဝဲအံၤန့ၣ် လါ August လါ August ပူၤန့ၣ် လၢပအိၣ်ဝဲဒၣ်ယိၤကီၢ်ကီၢ်ပယီၤန့ၣ် မနုၤလဲၣ် မူခိၣ်စူၤအါကတၢၢ်လီၤ. ဒီးခဲအံၤန့ၣ် လါ August 17 နီၤ အဝဲန့ၣ်ဖးဖီနီၤ အဝဲန့ၣ်အကတီၢ်န့ၣ် မူခိၣ်စူၤအါကတၢၢ်လီၤ. အဃိသတးန့ၣ်နီၤ ထံဒိၣ်ထီၣ်ဝဲဒၣ်ဒိၣ်မး တကးဒံးဘၣ် အဝဲအံၤန့ၣ်လၢကရံၣ်နံၣ်ကီၢ်စဲၣ်တပၤ ကရံၣ်နံၣ်ကီၢ်စဲၣ်တပၤစ့ၢ်ကီးန့ၣ် ထံဒိၣ်ဝဲဒၣ်ထံၣ်န့ၣ်နီၤ နကွၢ်စၢ်ဝဲနီၤ ပှၤဝဲန့ၣ် ဟံၣ်ဃီသ့ၣ်တဖၣ်နီၤ ထံထီၣ်ဝဲဒၣ်နီၤ နကွၢ်စၢ်နီၤ တၢ်လီၢ်တၢ်ကျဲသ့ၣ်တဖၣ် တၢ်ဖျၢၣ်ဒ်တၢ်ဟးလီၢ်လီၤနီၤ တၢ်ဟးလီၢ်လီၤ. ဒီးပအိၣ်လၢပထံလီၢ်ကီၢ်ပူၤန့ၣ် တၢ်ဟးလီၢ်သ့ၣ်တဖၣ်န့ၣ် ပှၤခူၣ်ဝဲန့ၣ်ဧါ န့ၣ်လဲၤအံးဆါလီၤ. ထံမ့ၢ်ထီၣ်ဒီး တဘျီတခီၣ်ဒီး တတဲလၢၤဘၣ်နီၤ တၢ်မနုၤကဟးပိလိလၢထံဖီခိၣ်လဲၣ် အဝဲန့ၣ်နီၤ ထံထီၣ်ဝဲဒၣ်ဒိၣ်မး ဒီးပတဲဒၣ်ဒ်အဆၢကတီၢ်န့ၣ်နီၤ လၢအပူၤကွံာ်တသီန့ၣ် အပူၤကွံာ်တသီစံးတၢ်န့ၣ် လၢလါ August 16 သီန့ၣ် တၢ်ကစီၣ်ပာ်ဖျါထီၣ်ဝဲဒၣ်လၢ ကညီကီၢ်စဲၣ်လၢ ရွှေကုက္ကို ဝ့ၢ်သီဖဲန့ၣ်န့ၣ် ဝ့ၢ်သီနီၤ လောင်းကစား တၢ်ကျိၣ်တၢ်စ့လီၢ် လၢတၢ်ဒုးအိၣ်ထီၣ်ဒၣ်ဖဲန့ၣ်န့ၣ် ပှၤလၢအကဲဝဲဒၣ်နီၤ ပှၤလၢအမၤဖဲန့ၣ် အအိးထီၣ်စံးဘှါယဲလၢတၢ်ကျိၣ်တၢ်စ့လၢအမ့ၢ်ဝဲဒၣ် တရူးထံဖိကီၢ်ဖိတဝဲန့ၣ် ပလံးတဝဲဖီၣ် ယိၤပလံးတဝဲဖီၣ်န့ၢ်ဝဲဒၣ်အီၤ, ဒီးမ့ၢ်အမၤမတၤဒ်လဲၣ် ယိၤပလံးဖီၣ်န့ၢ်အီၤ, ဒီးအဝဲအံၤန့ၣ် တရူး ပှၤကူၣ်လဲၤမၤကၤတၢ်ဖိနီၤ ပှၤမၤစံးဘှါယဲဖိလၢအမံၤမ့ၢ်ဒၣ် ရှံ စၣ်ကၠၣ် တဝဲ အသးနံၣ်အိၣ်ဝဲဒၣ်နံၣ် 40 ဒီးတဲဒၣ်အကၠီၣ်ဝဲဒၣ် Cambodia ထံကီၢ် passport ဒၣ်ဝဲ, ဒီးလၢအပူၤကွံာ်တနွံန့ၣ် ယိၤကီၢ် လူဝင်မှုကြီးကြပ်ရေး နီၤ စံးတၢ်န့ၣ် ယိၤကီၢ် ပှၤဘၣ်မူဘၣ်ဒါဘၣ်ဃးလၢပှၤခိးကီၢ်ဆၢတဝဲန့ၣ် ဖီၣ်န့ၢ်ဝဲဒၣ်အဝဲသ့ၣ်, ဒီးတဲဝဲဒၣ်အဝဲန့ၣ်နီၤ မ့ၢ်ဝဲဒၣ် Yeti International Holding Group Company ဝဲန့ၣ်အခိၣ်နီၤ မ့ၢ်ဝဲဒၣ် ဥက္ကဋ္ဌ နီၤ ပှၤပၢၤလီၢ်ဆ့ၣ်နီၤ ဒီးလၢ Philippines ဖဲန့ၣ်န့ၣ် အဝဲအိၣ်စ့ၢ်ကီးဝဲဒၣ် စံးဘှါယဲနီၤ business လၢအမ့ၢ်ဒၣ် online lottery နီၤ online ထံမ့ၢ်ဂ့ၤ, ဒီးလၢအရှေ့တောင်အာရှနီၤ မုၢ်ထီၣ်ကလံၤထံး အာရှထံကီၢ်ဖဲန့ၣ်န့ၣ် အဝဲအိၣ်စ့ၢ်ကီးဝဲဒၣ်ဒီး တၢ်တၤကျိၣ်တၤစ့ company နီၤ, တၢ်တၤကျိၣ်တၤစ့အလီၢ် လၢအလီၤလိၣ်ဝဲဒၣ်လၢစ့ dollar 15 billion ညါန့ၣ်လီၤ. အဃိသတးန့ၣ် လၢ 2012 လံၤလံၤန့ၣ် အဝဲတဝဲန့ၣ် ဘၣ်ဃးဝဲဒၣ်လၢတၢ်တၤကျိၣ်တၤစ့န့ၣ် တၢ်ကဖီၣ်ဝဲဒၣ်အီၤလၢတရူးကီၢ်တဝဲ ဘၣ်ဆၣ်ဒီး အဟးဃ့ၢ်အိၣ်ခူသူၣ်ဝဲဒၣ် လဲၤအိၣ်ခူသူၣ်ဖဲလဲၣ်, ဟဲအိၣ်ခူသူၣ်လၢမီၤဆ့သူၣ်အတၢ်လီၢ်နီၤ. လၢခံန့ၣ် သုဃုယၤမ့ၢ်တဘၣ်န့ၣ် လဲၤဃုယၤလၢမီၤဆ့သူၣ်အတၢ်လီၢ်န့ၣ် ကမၤသံဆိယၤသ့ၣ်ညါဘၣ်နီၤ, တမ့ၢ်လၢအကပာ်ခူသူၣ်ယၤဘၣ်နီၤ. အဃိသတးန့ၣ် မ့ၢ်လဲၤတုၤလၢမီၤဆ့သူၣ်အတၢ်လီၢ်ဒီး ဘၣ်ဃ့ညါလီၤမတၤဘၣ်န့ၣ် ကမၣ်အိၣ်နီၤ. အဃိသတးန့ၣ် နကွၢ်နီၤ အဝဲဒိသကိးတၢ်ဂီၤဖဲအံၤန့ၣ် ထံၣ်စ့ၢ်ကီးလီၤ. အဃိန့ၣ် အဝဲတဝဲန့ၣ် လဲၤအိၣ်ဝဲဒၣ်လၢ ရွှေကုက္ကိုမြိုင် ဖဲန့ၣ် လဲၤအိးထီၣ်ဝဲဒၣ် casino လောင်းကစား လဲၤမၤသကိးတၢ်ဒီးအဝဲန့ၣ် ဘိၣ်ဆ့သူၣ်အဖွဲ့သ့ၣ်ဧါနီၤ. အဃိန့ၣ် Interpol လၢအမ့ၢ်ဒၣ် ထံဒိၣ်ကီၢ်လဲၢ်ပလံးအဖွဲ့တဝဲနီၤ ဟ့ၣ်ဝဲဒၣ်အဝဲလၢ တၢ်လွဲၢ်ဂီၤနီၤ, စံးတၢ်န့ၣ် ပှၤလူၤဖီၣ်မ့ၢ်နီၤ, ပှၤလူၤဖီၣ်သပှၢ်လီၤ. အဃိန့ၣ် ပှၤထုးထီၣ်ဒၣ် ဖး warrant နီၤ, တၢ်ထုးထီၣ်ဒၣ် warrant လၢတၢ်ကဖီၣ်အဃိသတးန့ၣ်နီၤ, အံၤအဝဲလဲၤအိၣ်ခူသူၣ်လၢအဝဲန့ၣ် ပှၤကညီကီၢ်ပူၤဟီနီၤ. တၢ်အံၤန့ၣ် ပှၤတဲပှၤကညီကီၢ်န့ၣ် တၢ်လုၢ်ဒိၣ်ပှ့ၤဒိၣ်အိၣ်နီၤ, တၢ်လုၢ်ဒိၣ်ပှ့ၤဒိၣ်အိၣ်ထဲလဲၣ်တသ့ၣ်ညါဘၣ်နီၤ. ပှၤလၢပှၤဃုလူၤဖီၣ်လၢဟီၣ်ခိၣ်ဒီဘ့ၣ်လဲၤအိၣ်ခူသူၣ်လၢပှၤကညီကီၢ်နီၤ. အဃိသတးန့ၣ်နီၤ တၢ်ဖီၣ်န့ၢ်ဝဲဒၣ်အီၤလံ. ဒီးယိၤပလံးတဝဲ ယိၤပှၤဘၣ်မူဘၣ်ဒါတဝဲန့ၣ် တဲဒၣ်ကဟ့ၣ်လီၤက့ၤဝဲဒၣ်လၢတရူးကီၢ်ဧါဘၣ်ယၤ ကဟ့ၣ်လီၤက့ၤဝဲ. Okay ဒီး ပှၤလၢအဲၣ်ဒိးက့ၤဟးလၢကီၢ်ပယီၤသ့ၣ်တဖၣ်န့ၣ် ယတဲသုက့ၤတဂ့ၤ Don't go back to Burma, don't go back to Myanmar. နမ့ၢ်အဲၣ်ဒိးက့ၤန့ၣ် က့ၤလၢယိၤကီၢ်ကီၢ်ဆၢ ကိးကၠိနဘူးတံၢ်ဆွေမျိုးဖဲန့ၣ် ဘၣ်မနုၤဃိလဲၣ်တဲဒၣ် Malaysia ကဘီယူၤတဘ့ၣ်လဲၤဘျီန့ၣ်မ့ၢ် ပယီၤသုတပျဲးကၠီၣ်လီၤဘၣ်ဟီနီၤ. တရံးပသံဝဲတဘျုးဝီလၢအဝဲန့ၣ် ဝ့ၢ်တကူၣ်ကဘီယူၤပျီဝဲန့ၣ်နီၤ. တရံးတရံးဝဲန့ၣ် တၢ်တပျဲးကၠီၣ်လီၤန့ၣ် က့ၤကၠီၣ်လီၤကဒါက့ၤလၢဘီကီၢ် Bangkok BKK airport ဖဲန့ၣ်. အဃိသတးန့ၣ် မ့ၢ်ကီၢ်ပယီၤဒုးတလိၣ်နက့ၤဘၣ်နီၤ. နမ့ၢ်က့ၤဒုးနဘၣ်က့ၤခူသူၣ်ခူလ့ၤ က့ၤခူသူၣ်ခူလ့ၤမးန့ၣ် လီၤပျံၤဒိၣ်မးနီၤ. ပှၤမ့ၢ်သ့ၣ်ညါလၢနကဲအမဲရကၤဖိန့ၣ် တဘၣ်ဆိကမိၣ်လၢပှၤကပျံၤတဂ့ၤနီၤ. ပယီၤသုးမီၤစိရိၤတဝဲန့ၣ် ကဖီၣ်ဃာ်သု ဘၣ်သ့ၣ်သ့ၣ်ကဃ့အီၤသုဟံၣ်ဖိဃီဖိအကျိၣ်အစ့သ့ၣ်တဖၣ်လၢအကကွဲၢ် ပမ့ၢ်က့ၤလၢအဝဲန့ၣ် ကီၢ်အမဲရကၤပှၤဆိကမိၣ်ဒိၣ်ပှၤနီၤ. လၢဟီဒ်န့ၣ် မၤတနံၤအီၣ်တနံၤလီၤနီၤ. မၤတနံၤဂီၢ်အီၣ်တနံၤဂီၢ်လီၤ. အဃိသတးန့ၣ်နီၤ မ့ၢ်ကီၢ်ပယီၤဒုးတလိၣ်က့ၤဟးဘၣ်နီၤ ဒုးသ့ၣ်ညါသုဒ်န့ၣ်လီၤ. ဒီး ကွၢ်စၢ်ဝဲလၢကီၢ်ပယီၤဒီဘ့ၣ်ဒၣ်ဝဲန့ၣ် တနံၤညါအံၤန့ၣ် သုးမီၤစိရိၤအပှၤလီၤပှဲၤဂၤပှဲၤဒုလဲၣ်နီၤ. သုးမီၤစိရိၤအပှၤလီၤဝဲဒၣ်ပှဲၤဂၤပှဲၤဂၤလဲၣ်န့ၣ် ပကကွၢ်စၢ်ဝဲတထံၣ် ဒီး အဝဲအံၤန့ၣ် နီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်ဖဲအံၤ လၢတၢ်လီၢ်တၢ်ကျဲဒီးသုးမီၤစိရိၤအပှၤသံပှဲၤဂၤပှဲၤဂၤ လၢ စစ်ကိုင်းတိုင်း နီၤ ဒီပဲယင်းဖဲန့ၣ်န့ၣ် သုးမီၤစိရိၤအပှၤသံဃုဂၤ, ကရင်နီကီၢ်စဲၣ်လၢ ရှမ်းတော ဖဲန့ၣ်သံတဂၤ, KNU သုးက့ယဲၢ်န့ၣ် လၢလါအီကူး 1 သီတုၤလၢ 15 သီန့ၣ် သံဝဲဒၣ် 43 ဂၤညါနီၤ. အဃိသတးန့ၣ် အဝဲန့ၣ် good job to ကီၢ်သူလ့ၤ armed forces နီၤ. မကွေးတိုင်း ရေစကြို ဖဲန့ၣ်န့ၣ် ပယီၤသုးမီၤစိရိၤအပှၤသံဝဲဒၣ်ဃိးဂၤ, စစ်ကိုင်းတိုင်း ပုလဲ ဖဲန့ၣ် ပယီၤသုးမီၤစိရိၤအပှၤသံအဂၤ 10, စစ်ကိုင်းတိုင်း တန့်ဆည် ဖဲန့ၣ်န့ၣ် ပယီၤသုးမီၤစိရိၤအပှၤသံယဲၢ်ဂၤ, စစ်ကိုင်းတိုင်း ရတနာပုံ တံတားဂိတ် ဖဲန့ၣ်န့ၣ် သံဝဲဒၣ်ခံဂၤ, စစ်ကိုင်းတိုင်း ကသာ ဖဲန့ၣ်သံတဂၤ, ခဲလၢာ်ခဲဆ့န့ၣ် သုးမီၤစိရိၤအပှၤသံဝဲဒၣ်လၢ 17 သီတနံၤဃီတီၢ်ပူၤန့ၣ် 76 ဂၤညါန့ၣ်လီၤ. ဖဲအံၤန့ၣ် PDF သ့ၣ်တဖၣ်သံပှဲၤဂၤလဲၣ်. လၢ KNU သုးက့ယဲၢ်တၢ်လီၢ်ဖဲန့ၣ်န့ၣ် သိၣ်ဒူလီၤဝဲဒၣ်တဂၤ, လၢ စစ်ကိုင်းတိုင်း ဖဲန့ၣ် လီၤဝဲဒၣ်ခံဂၤ, စစ်ကိုင်းတိုင်း တၢ်လီၢ်အဂၤတတီၤန့ၣ်ခံဂၤ, ခဲလၢာ်ခဲဆ့န့ၣ် ယဲၢ်ဂၤန့ၣ်လီၤ. အဃိသတးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ဒုးတၢ်ယၤအဂ့ၢ်အကျိၤလၢကီၢ်ပယီၤန့ၣ်လီၤ. တၢ်သံကွၢ်အိၣ်ဧါ ဘၣ်ဃးလၢကီၢ်ပယီၤတၢ်ဒုးတၢ်ယၤသ့ၣ်န့ၣ် ကီၢ်သူလ့ၤ ကီၢ်သူလ့ၤမ့ၢ်ဧါ. Okay, တၢ်ဘျုးကိးဂၤဒဲးလီၤ. ဒီးသုမ့ၢ်တမံတဂဲၤဒံးဘၣ်န့ၣ် မံဂဲၤ, ပှၤတဲလၢမံဂဲၤ မံလီၤနီၤ တဘၣ်ဂဲၤတဂ့ၤနီၤ ဟူဧါ. ယကတဲပျးဝဲဒၣ်သု ဝဲန့ၣ်ပယိၤ sorry, dragon နီၤ, dragon န့ၣ် ပကိးလၢပယိၤမ့ၢ်ဧါ. အဝဲန့ၣ် ကတဲပျးသုတၢ်တဲပူလၢအမ့ၢ်ဝဲဒၣ် ပယိၤဒီးနီၢ်ပၤမုၣ်ဖိ, နီၢ်ပၤမုၣ်ဖိအဂ့ၢ်နီၤ. အဃိသတးန့ၣ် အကဲစ့ၢ်ကီးဝဲဒၣ်တၢ်ဂီၤမူလီၤ. သုကွၢ်တၢ်ဂီၤမူမ့ၢ်ဝံၤနာ်က့ အဒိကနၣ်ဝဲဒၣ်တၢ်တဲပူနီၤ. မ့ၢ်ဝံၤန့ၣ် သုကမံဘၣ်သုသးမုာ်မုာ်, အဃိန့ၣ် အိၣ်ခိးဒိကနၣ်ဝဲဒၣ်တၢ်တဲပူဝဲအံၤတက့ၢ်နီၤ. တၢ်ဘျုးကိးဂၤဒဲးလီၤ. Okay နီၤ, တဘၣ်ဆိကမိၣ်တဲပျဲဒ်အံၤ မၤမ့ၢ်မုာ်နီၤဒီး ကဲမလဲကၢ်န့ၣ်လၢသီခါမဲာ်ညါဒီး OK တၢ်ဘျုးကိးဂၤဒဲးနီၤ, အိၣ်ခိးဒိကနၣ်ဝဲဒၣ်တၢ်တဲပူဆူညါတခါနီၤ, ယကတဲာ်ကတီၤပာ်လၢ ယကတဲပျးသုဖးယံာ်ကံလံအဃိသတးန့ၣ် သုကနၣ်တကနၣ်န့ၣ် ယကတဲလီၤလၢအံၤန့ၣ် ပယိၤဒီး အဝဲန့ၣ် နီၢ်ပၤမုၣ်ဖိအဂ့ၢ် အဃိသတးန့ၣ် အိၣ်ခိးဒိကနၣ်နီၤ, ယ thumbs up ကွဲးလီၤ comment subscribe စ့ၢ်ကီးဝဲဒၣ်လၢ Global ကညီ YouTube channel ဖီလာ်န့ၣ်တက့ၢ်.